Okay, okay. တဟါညါအံၤ ခဲတဲအိၣ်တကိးထီၣ်ဒီးသုတဘျီဒီးနၤနီၤ. တချုးလဲၤလၢတၢ်တဲဒုးနၢ်ပၢၢ်သုဒီး ဝဲကၠီဒုနီၤ, ယကတဲတၢ်တဟါညါအံၤဘၣ်ဃးလၢ ကီၢ်သူလ့ၤ အတၢ်ဘျၢခိၣ်သ့ၣ် လၢပှၤမၤပိာ်ထွဲအီၤထဲလဲၣ် တမၤပိာ်ထွဲအီၤထဲလဲၣ်, ယကတဲတၢ်ဘျၢခိၣ်သ့ၣ်လၢအရ့ဒိၣ် လၢမုၢ်မဆါတနံၤညါအံၤ တၢ်အိၣ်သး ဒီးတၢ်မၤသး အဃိန့ၣ် ယလဲၤတၢ်မၤယဟဲက့ၤတနံၤညါအံၤ ပှၤဆှၢန့ၢ်တၢ်ကစီၣ်အါခါ ကနၣ်တမုာ်ဘၣ်. ယကနၣ်တမုာ်ဝဲဘၣ်. ပှၤတၢ်ကစီၣ်လၢယကနၣ်တမုာ်ဘၣ်န့ၣ် ယအဲၣ်ဒိးတဲသုဒ်အံၤလီၤ. တၢ်ကစီၣ်လၢယကနၣ်တမုာ်ဘၣ်န့ၣ် မိၢ်မိၢ်အ့တၢ်ကစီၣ် ဝံၤဒီးဆ့ပျိဝါတၢ်ကစီၣ် တၢ်ပဲာ်ထံနီၤဖးအဖုမီၤတီၢ်တခါန့ၣ် ဝံၤဒီးအိၣ်ဒံး တၢ်ပှၤ ယကနၣ်လၢအတဲဒၣ်န့ၣ်ဘၣ်ဒီးလီၤဂာ်လၢပှၤသုးက့တၢ ကနၣ်တမုာ်ဘၣ်. ဝံၤဒီးဖးဒးဘီတၢ်ကစီၣ် ဝံၤကၠီတီနံ ကနၣ်တမုာ်ဘၣ်. ပှၤယဲၢ်ဂၤန့ၣ် သးအိၣ်တဲ ဒုးသ့ၣ်ညါသု ပှၤရၢအံၤ မ့ၢ်ကဲဘၣ်သုးနာ်က့ တထီၣ်ဘၣ်သုးတၢ်မၤလိဘၣ် ယသ့ၣ်ညါ. မ့ၢ်ဒ်သိးမိၢ်မိၢ်အ့ဒုးတကဲဘၣ်သုးဘၣ်အဲ ဒွးဝဲတဘၣ်ဘၣ်. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ပကလဲၤလၢတၢ်ဂ့ၢ်တၢ်ကျိၤလီၤ. ကလဲၤလၢတၢ်ဂ့ၢ်တၢ်ကျိၤဘၣ်ဃးလၢတၢ်ဒုးသ့ၣ်ညါသုး အတၢ်ဘျၢခိၣ်သ့ၣ် တၢ်လၢသုးတၢ်ဘျၢခိၣ်သ့ၣ် ကီၢ်သူလ့ၤသုးမုၢ်ဒိၣ်အတၢ်ဘျၢခိၣ်သ့ၣ် ကွဲးပာ်လီၤဝဲဒ်လဲၣ်န့ၣ် သုးဖိဂ့ၤ သုးခိၣ်ဂ့ၤ သုးနၢ်ဂ့ၤ တဂၤလၢ်လၢ် လၢမ့ၢ်လဲၤမၤဃုာ်မၤဂီၤ မ့ၢ်လဲၤမၤဃုာ်မၤဂီၤသးဒီး ဒုၣ်ဒါ မီၢ်စိရိၤပယီၤသုး ပယီၤပဒိၣ်တဂၤလၢ်လၢ် ကဘၣ်တၢ်ဟံးထီၣ်အဂ့ၢ်ဝီဒီး ကဘၣ်တၢ်ရလိာ်ဘၢလိာ်ကွီၢ်အီၤ တုၤဒၣ်လဲာ်လၢကဘၣ်တၢ်မၤသံကွံာ်အီၤ နၢ်ပၢၢ်ဧါ. ဆှၢန့ၢ်ယၤလၢမိၢ်မိၢ်အ့အိၣ်န့ၣ် ဆှၢန့ၢ်ယၤလၢဆ့ပျိဝါအိၣ်န့ၣ် အသ့ၣ်ဝဲတဲလီၤသးလၢကဲသုးလီၤ. သုးတၢ်ဘျၢဝဲန့ၣ် သ့ၣ်ညါဝဲသ့ၣ် မၤလိဘၣ်ဝဲသ့ၣ်ဧါ. ပှၤလီၤရိခီထီၣ်တၢ်မၤလိမတၤပှၤတဲအီၤဧါ. မိၣ်သးသ့ၣ်ညါ တမၢသုအပဲာ်ထံနီၤဖးကရီတၢ်လၢ တဂီၤတသီၣ် တဲဒၣ်ဒီးကဟဲထီၣ်ဆးကျးဒၣ်လီၤ. အဃိန့ၣ် မုၢ်မဆါတနံၤညါအံၤ okay သုးခိၣ်နၢၤဒါန့ၣ် statement အီၤထံၣ် တဲဝဲဒၣ်လၢ အဝဲပှၤဃုတုၤတၢ်ကမၣ်အကလုာ်ကလုာ် လၢတလူၤပိာ်ထွဲသုးမုၢ်ဒိၣ်တၢ်သိၣ်တၢ်သီတၢ်ဘျၢဘၣ်. Okay ဂ့ၤလံ. သုးခိၣ်ကၠီၤနၢၤဒါန့ၣ် တလူၤပိာ်ထွဲသုးမုၢ်ဒိၣ်တၢ်သိၣ်တၢ်သီတၢ်ဘျၢအခံဘၣ်. Okay အမၤကမၣ်မတၤဒုတခါလဲၣ်. တၢ်လၢအမၤကမၣ်ဝဲန့ၣ် အကဲထီၣ်တၢ်ကမၣ်မနုၤလဲၣ်. ယကရှဲပၠးက့ၤသု. တၢ်ဝဲန့ၣ် အကစၢ်ရှဲဝဲတဘျီခံဘျီလံ. ယအဲၣ်ဒိးတဲသုရှဲရှဲဖိလီၤ. တိၢ်နၢ်သ့ၣ်နီၤ. ယသ့ၣ်ညါလံလၢသုရဲၣ်အံၤ သုတအိၣ်ဒီးသုအံၤသုဆ့လၢသုး အက့ၢ်အဂီၤသုးဂ့ၢ်ဝီဘၣ်န့ၣ် အဃိန့ၣ် ယသ့ၣ်ညါလၢပှဲၤ ဖးဒးဘီ ကဲသုး နကဲဘၣ်သုး နထီၣ်ဘၣ်တၢ်မၤလိလီၤတံၢ်ဧါ. နမ့ၢ်ထီၣ်ဘၣ်တၢ်မၤလိလီၤတံၢ် တၢ်ကတိၤဝဲနကတိၤတဘူၣ်ဘၣ် ဖုဒဲး ကတဲနၤလိၤလိၤလီၤ. အဃိန့ၣ် ဖုအဲၣ်ဒိးတဲနၤယၤန့ၣ် တၢ်ကတိၤတၢ်လၢဒုၣ်ဒါထၢၣ်ပူၤန့ၣ် အဝဲန့ၣ်လံၤတက့ၤ တမ့ၢ်တၢ်မၤ သုဂ့ၢ်သုကျိၤသု information န့ၣ်အိၣ်လီၤ. လၢဖုအိၣ်အံၤ ဖုတမၤဖျါဘၣ်. သနာ်က့ ယကတဲပျီၢ်နၤတစဲးဖိလီၤ. ပှၤတဂၤလၢ်လၢ်လၢ ကီၢ်သူလ့ၤအ constitution န့ၣ်အိၣ်ဝဲ, ပှၤတဂၤလၢ်လၢ်လၢအမ့ၢ်လဲၤမၤတံၤမၤသကိးဒီး ဒုၣ်ဒါ မီၤစိရိၤလၢတဖိးသဲစးဘၣ်န့ၣ် ကဘၣ်တၢ်ဖီၣ်အီၤဒီးတၢ်ဟံးထီၣ်အဂ့ၢ်ဝီ, တၢ်လိာ်ဘၢလိာ်ကွီၢ်အီၤ တုၤဒၣ်လဲာ်လၢတၢ်မၤသံအီၤပတီၢ်. အဝဲန့ၣ် လံာ်တရၢန့ၣ် ပှၤမ့ၢ်တဒွဲၣ်အူ ပှၤမ့ၢ်တဝဲကၠီဒုးဘၣ် လီၢ်ခၢၣ်သးကဘၣ်အိၣ်, ကအဲၣ်ဒိးတဲသု, ကၠီတီနံနဖးဘၣ်ဘျီဘျီယၤနကဲထီၣ်ပဒိၣ်, ယအဲၣ်ဒိးတဲနၤ, မ့မ့ၢ်ဆ့ပျိဝါဒီး အဖုမီၤတီၢ်ခံဂၤဒုး ယနၢ်ပၢၢ်လၢတဖးဘၣ်ဘၣ် တသ့ၣ်ညါဘၣ်, ပှၤရဲမ့ၢ်သ့ၣ်ညါဝဲတၢ်ကတိၤရၢကတိၤဝဲတဘူၣ်ဘၣ်. ဒ်သိးမိၢ်မိၢ်ယဂီၢ်ဒုး ပသ့ၣ်ညါတခီ တမၤလိဘၣ်ဘၣ် တဖးဘၣ်ဘၣ်, ခီဖျိလၢ ဝါသံစပ့ၣ်ဟဲလၢအအိၣ်အဃိဒီး ပှၤရဲန့ၣ်ပိာ်ပှၤခံလီၤ. နၢ်ယီၢ်ဒီးပိာ်ပှၤခံလီၤ ပိာ်ဘျီၣ်မဲာ်တၢ် ကန့ၣ်တဂ့ၤ, ဖုဒဲး ယအဲၣ်ဒိးတဲသု, သုလဲၤတၢ်ဒ်သိးပှၤမဲာ်ဘျီၣ်န့ၣ် သုကလီၤတဲာ်လၢကမျၢၢ်ပူၤလီၤ. သ့ၣ်ခိၣ်ဆၢၣ်သုတထံၣ်, ဝၣ်ခိၣ်ကၠူသုတထံၣ်, NCA ခိၣ်နၢ်တဖၣ်မၤကြီတၢ်လဲၤလဲၤလီၤ, မၤကြီတၢ်ဘၣ် ပှၤရဲမၤတၢ်လီၤတံၢ် မၤဟးဂီၤတၢ်ပၢၢ်ဆၢ, ယကတဲပၠးသုရှဲရှဲလီၤဖုဒဲး. အဃိန့ၣ် ခဲအံၤန့ၣ် ကၠီၤနၢၤဒါန့ၣ် အဝဲသ့ၣ်ကွဲးထုးထီၣ်လံာ် ကၠီၤတီနံတဲ အဝဲကၠီဒုတဲနီၤ, အဝဲဖးဒးဘီတဲ, မိၢ်မိၢ်အ့တဲ, အဝဲဒၣ် ဖးမီၤတံၢ်ယၤ ဖးမီၤတီၢ်တဂၤအိၣ်လၢ Canada တဂၤန့ၣ်အီၤတဲ, သုနၢ်ပၢၢ်မတၤဒုလဲၣ်, သုနၢ်ပၢၢ်တၢ်ဂ့ၢ်ခိၣ်သ့ၣ်မနုၤဒုလဲၣ်, ပှၤမၤခူသူၣ်အီၣ်ပှၤဆၣ်ဒ်လဲၣ်, ပှၤရဲၣ်ကျဲၤတၢ်ဒ်လဲၣ်. အဃိန့ၣ် ဝါသံစပ့ၣ်ဟဲလၢ ဝဲကၠီၤဒုအံၤန့ၣ် ပှၤမတၤတဂၤပျၢ်လီၤအီၤလဲၣ်. အဃိန့ၣ် သုသ့ၣ်ညါ တၢ်လၢဝါသံစပ့ၣ်န့ၣ် ကဲဝဲဒၣ် NCA အ member, ယကတဲသုရှဲရှဲလီၤ. အဝဲန့ၣ် KNU ကညီဒီကလုာ်စၢဖှိၣ်ကရၢအ member, ပှၤဟ့ၣ်အီၤ member, သုဆိကမိၣ်ကြီတဂ့ၤ. တၢ်န့ၣ် ထီၣ်လါယကျိခိၣ်ဒီဒုညါအဃိန့ၣ် ယတတဲဘၣ် ယကွၢ်ဘျးဘျးလီၤ. တုၤလၢတၢ်အိၣ်ထီၣ်သးယဲဒုး ယမၤဝဲယၤဒုး အဃိန့ၣ် တၢ်သိၣ်တၢ်သီတၢ်ဘျၢဝဲန့ၣ် သုးခိၣ်နဒါကဲ သုးခိၣ်နဒါန့ၣ် တကနၣ်တၢ်သိၣ်တၢ်သီတၢ်ဘျၢဘၣ်, ဘၣ်လဲၤဖြေရှင်းပြဿနာ တလဲၤဘၣ်. လဲၤဖြေရှင်းပြဿနာမတၤဒုလဲၣ်. ပြဿနာအိၣ်မၤသံပယီၤ 25 ဂၤန့ၣ်ဒီးလီၤ. လၢဃၣ်ဃၢၤအပူၤကွံာ်ပူၤကွံာ် ရဟးတုၤဝဲထံၣ်ဧါ, ကွဲးထုးထီၣ်လံာ် ကွဲးဘိးဘၣ်ရၤလီၤလံာ် က့ညါလီၤဝဲကၠီတီနံတဂၤန့ၣ် ယူၤဒီးကီၢ်န့ၣ် နဟဲမၤအီၣ်တၢ်ပၢၢ်ဆၢအဆီၣ်သမါ နလီၤလဲၣ်လီၤဘူနသး ဘၣ်ဒးဘၣ်ဒး, မုၢ်တနံၤနကစံၣ်နခီၣ်ကတချဲ နကဘၣ်က့ၤစံၣ်လၢခူလၢဝ့ၢ်န့ၣ် နစံၣ်ကပူၤဧါ, တကမၢ PDF ရၢလူၤခးသံကနၤလံ, နကဃးဃ့ဧါ, ပဝဲဒၣ် ကလုာ်ဒူၣ်ရၢပိာ်ပခံ 100% ပှဲၤပှဲၤလီၤ သုသ့ၣ်ညါ. အဃိန့ၣ် သုအိၣ်စှၤဒံစှၤဂၤဆံဆဲၣ်ဂၤ, သုကမၤဝဲတံၢ်ကွၢ်ဝဲဘျး, ခဲအံၤကအဲၣ်ဒိးတဲသုရှဲရှဲဖိလီၤ. ပှၤဖးတၢ် comment တချုးဒံးဘၣ်နီၤ ဖုဒဲးနီၤ အိၣ်ခိးခံယၢၤ, အခဲအံၤကတဲသုရှဲရှဲတခါ ကီၢ်သူလ့ၤတၢ်ဘျၢ constitution န့ၣ် ခိၣ်နၢ်အတၢ်နဲၣ်လီၤ, သုးဖိဂ့ၤ သုးခိၣ်ဂ့ၤ တဂၤလၢ်လၢ်လၢမ့ၢ်မၤသကိးတၢ်ဒီးအဒုၣ်အဒါန့ၣ် ကဘၣ်တၢ်ဟံးအီၤဂ့ၢ်ဝီဒီး ကဘၣ်တၢ်ဖီၣ်အီၤ လိာ်ဘၢလိာ်ကွီၢ်အီၤတတုၤလၢတၢ်သံပတီၢ်န့ၣ်, အဝဲန့ၣ်ပဘၣ်သ့ၣ်ညါ, အဝဲန့ၣ်ပှၤလၢကဲဘူဘၣ်သုးန့ၣ် ကဘၣ်သ့ၣ်ညါဝဲကိးဂၤဒဲး, လၢထီၣ်ဘၣ်သုးတၢ်မၤလိဒီးန့ၣ် မ့ၢ်အဆ့ခါဒုးတန့ၢ်ဘၣ်မ့ၢ်နီၤ. ပှၤမၤသုးန့ၣ် အါလၢအဆ့ခါအိၣ်တနီၤ, ပှၤမၤသုးလၢအိၣ်ဒီးလီရိမတၤ လီၤတံၢ်လီၤဆဲးန့ၣ် အိၣ်လၢစှၤလီၤမး ယအဲၣ်ဒိးတဲ, အါလၢအဆ့ခါ, ပှၤကဲသုးဆ့ခါတကၠိတလီၢ်ဝံၤဟးထီၣ်န့ၣ်, အခဲအံၤန့ၣ် သုးခိၣ်နၢၤဒါန့ၣ် ပှၤဟံးထီၣ်ဂ့ၢ်ဝီလံလၢအမၤသံပယီၤယဲၢ်ဂၤ, ဒီးလၢညါအက့ၤလီၤဒီးဖုထ့မီၤလၢအဝဲကၠီဒုန့ၣ် ကဲထီၣ်နဲၣ်ရွဲၣ်, အကဲထီၣ်နဲၣ်ရွဲၣ်နာ်က့ အဝဲဘျံးကဒါခိၣ်ဟးက့ၤထီၣ်ကဒါက့ၤလၢကီၢ်သူလ့ၤပူၤ ဒီးအဝဲလၢတလိၤညါဘၣ်န့ၣ် အဝဲဟးက့ၤလီၤ တကနၣ်ဃုာ်တၢ်ဘၣ်. ဝံၤဒီး မတၤဒ်လဲၣ် ပှၤဟံးထီၣ်ဂ့ၢ်ဝီအိၣ်တဘျုးခါညါမး, ယဖးဝဲလၢလံာ်ပူၤန့ၣ် အိၣ်ဃုခါနွံခါညါ, တဲတလၢာ်ဘၣ်. တၢ်တခါန့ၣ်မ့ၢ်ဒၣ်တၢ်လူၤဃုတုၤ ပှၤတၢ်ကမၣ်လီၤမ့ၢ်နီၤ, ယအဲၣ်ဒိးတဲ, တမ့ၢ်တၢ်မ့ၢ်တၢ်တီဘၣ်. OK, သုးခိၣ်နၢၤဒါ, သုးခိၣ်နၢၤဒါဘိးမၠၣ်အါ မၤကမၣ် စစ်ရာဇဝတ်မှုနီၤ, မၤကမၣ် စစ်ရာဇဝတ်မှု လၢ လူသတ်ပွဲနီၤ, လၢအမၤသံဝဲဒၣ် ပယီၤ 25 ဂၤန့ၣ်, ပှၤဟံးအီၤမ့ၢ်ဒၣ်ဝဲန့ၣ်လီၤနီၤ. အဃိန့ၣ် ဘၣ်ဃးလၢအဝဲ ပှၤထုးထီၣ်ကွံာ်အီၤလၢ KNU အလီၢ်နီၤ, တၢန့ၣ်ပှၤထုးထီၣ်ပတြီၤ, ခံလဲၤလီၤအိၣ်ဖှိၣ်လၢ ဝဲကၠီဒုအံၤ ခီဖျိလၢပှၤဂဲၤအီၤလၢတၢ်ဂ့ၢ်ပှၤ 25 ဂၤအဃိန့ၣ်, အိၣ်ဖှိၣ်တသီမုၢ်ဆ့ၣ်ထီၣ်အဝဲဟးက့ၤလီၤ. ပှၤအိၣ်ဖှိၣ်လီၤတဲာ်လီၢ်ခံ, ဒီးပှၤထုးထီၣ်ကွံာ်အီၤလီၤ. တဘၣ်နီတမံၤ, ပှၤထုးထီၣ်ကွံာ်နၤဘျီ နဘၣ်ဃုကျဲလီၤမး, နပှၤအိၣ်ဖျူဒီး အဃိန့ၣ် တၢ်တီၤတၢ်ရဲၣ်တၢ်ကျဲၤဝဲအံၤ, ပှၤတနီၤနီၤတဲဝဲဒၣ်လၢအိၣ်ဒီးယံာ်ယံာ်ဆဲးဆံးဆံးမ့ၢ်, ပအိၣ်ဒီးပတၢ်တီၤတၢ်ရဲၣ်တၢ်ကျဲၤယံာ်လံ, ယအဲၣ်ဒိးတဲရှဲရှဲလီၤ. ထီဘိန့ၣ် ယတဲလီၤသုနၢ်မ့ၢ်တဘျီဘၣ်န့ၣ် ယတဲမးမးလီၤ. ပကဒုးအိၣ်ထီၣ်က့ၤကီၢ်သူလ့ၤအသီတဘ့ၣ်, ပကဒုးအိၣ်ထီၣ်က့ၤကီၢ်သူလ့ၤ, ကီၢ်သူလ့ၤ, ကီၢ်သူလ့ၤအသီန့ၣ်, ထီဘိန့ၣ်ယတဲလီၤ. ဒီးသရၣ်ဆၣ်အ့ဒိၣ်ထံ ထုးထီၣ်တၢ်သးဝံၣ်တယုၢ်န့ၣ် ယတီၣ်ထီၣ်ဂၤလၢ ယလဲၤအူန့ၣ်, ယလဲၤအူန့ၣ် တလီၢ်လီၢ်လီၤ. အဃိန့ၣ် သူၣ်ထီၣ်က့ၤကီၢ်သူလ့ၤအသီန့ၣ် ပသ့ၣ်ညါလံဒီး ပှၤတရဲၣ်မၤကမၣ်တၢ်နီၤ, အနီၢ်ကီၢ်န့ၣ်ကဲ OK, အဝဲသ့ၣ်န့ၣ်ထုးထီၣ်ဝဲသုးခိၣ်နၢၤဒါရှဲရှဲပျီပျီ, ဒီးကံညါလီၤဝဲ, ထီဒါပၠးဝဲနီၤ. OK, ကၠီတီနံၤ, နလဲၤမၤသကိးတၢ်ဒီးပယီၤန့ၣ် နပူၤဖျဲးဒီး ကီၢ်သူလ့ၤအတၢ်စံၣ်ညီၣ်အါ, ကီၢ်သူလ့ၤအတၢ်ဘျၢခိၣ်သ့ၣ်လံဧါ. ကဲ, Johnny, နလဲၤမၤ Johnny ဒ်နကဒိးန့ၢ်ဘၣ်လီၤ. ပှၤလၢအလဲၤမၤသကိးတၢ်ဒီး ဒုၣ်ဒါန့ၣ် ကဘၣ်တၢ်ဟံးဂ့ၢ်ဝီဒီး ကဘၣ်တၢ်ဖီၣ်မၤသံအီၤ, တၢ်လိာ်ဘၢလိာ်ကွီၢ်န့ၣ်, ကၠီဖီဒိၣ်, ပှၤလၢအဝဲကၠီဒုရဲၣ်န့ၣ် သုကအိၣ်ဘၣ်, မ့မ့ၢ်ကၠီသိးကွဲးထူဝ့မတၤဒီး ကထံၣ်တပျံၤတပျၢ်ဝဲယဲ သ့ၣ်ညါဘၣ်. တၢ်လၢပဒိၣ်ရဲၣ်, ပဒိၣ်တရဲၣ်န့ၣ် ဒိးကိးလီၤသးလၢပဒိၣ်လီၤ. တထီၣ်ဘၣ်ပဒိၣ်တၢ်မၤလိနီတဘျီ ယသ့ၣ်ညါ. မ့ၢ်ထီၣ်ဘၣ်န့ၣ် ထီၣ်ဘၣ်မိၢ်မးသ့ၣ်တၢ်တကဲးမ့ၢ်ကဲးမ့ၢ်လီၤ. လၢညါန့ၣ်တၢ်, ပှၤခိၣ်ပှၤနၢ်ရဲၣ်န့ၣ် မၤတၢ်လဲၣ်တၢ်လီၤ. ပှၤတဂၤမ့ၢ်သ့လံာ်ဘျီဒုး, အဝဲသုးထီၣ်ဝဲလီၢ်တဆီတဆီတဆီ နုာ်လီၤထံၣ်ဃီဒီးကဲထီၣ်လၢသရၣ်, နုာ်လီၤထံၣ်ဃီကဲထီၣ်လၢ သုးခိၣ်အၢကန့ၣ် တကွၢ်ဝဲပှၤယံာ်ပှၤဆ့ဘၣ်. ကွၢ်ဝဲပှၤကွဲးလံာ်မ့ၢ်ဘၣ်ဖးလံာ်မ့ၢ်ဘၣ်လီၤပာ်ဒိၣ်ဝဲအၢကန့ၣ်. အဃိန့ၣ် ပတၢ်န့ၣ်ကမၣ်န့ၢ်ပှၤတၢ်ဝဲန့ၣ်. အဃိန့ၣ် ကကဲထီၣ်က့ၤခိၣ်နၢ်လၢခံတစိၤအံၤန့ၣ် ကွၢ်တၢ်မ့ၢ်ထံ, ပှၤတဂၤသ့လံာ်လဲၤကူၣ်နာ်က့, နသူအီၤတသ့ဘၣ်အိၣ်ဒီဒူၣ်, ယအဲၣ်ဒိးတဲ အအံၤနကွၢ်ကၠီသိး မိၢ်မိၢ်အ့ဝါသံၣ်စပ့ၣ်မတၤရၢ်သ့လံာ်, တဲကီၤလၤဝါဘျၣ်ဘၣ်ရဲၣ်သီၣ်အလိပူၤဧါ, သုကနၣ်, ယအဲၣ်ဒိးတဲရှဲရှဲလီၤ. အဃိန့ၣ် ပှၤသ့လံာ်လၢတလီၤသူဘၣ်န့ၣ် အိၣ်ဒီဒူၣ်ဒီထၢ. ကဲ, ယအဲၣ်ဒိးတဲသုရှဲရှဲလီၤ. ကရၢမိၢ်ပှၢ်မၤကမၣ် ကီၢ်သူလ့ၤတၢ်ဘျၢသဲစးဝဲန့ၣ် ကဲပှၤ အဟးထီၣ်ကဲတဂၤဂၤခဲအံၤ, တဟးထီၣ်တကဲနီတဂၤဘၣ်န့ၣ်ဧါ, ထံၣ်ဝဲလၢအတၢ်ဘၣ်လီၤ. လၢသုးခိၣ်နၢၤဒါအိးထီၣ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်န့ၣ် လၢတၢ်ကစီၣ်ပူၤန့ၣ် လီၤထံၣ်ဃီဒီးပှၤ interview ဝဲဒၣ် ကၠီတီနံၤန့ၣ်လၢ အဝဲဒၣ် KNU ကရၢမိၢ်ပှၢ်န့ၣ် တဲသကိးလိာ်သးတၢ်ဒီး မင်းအောင်လှိုင် လၢ တၢ်ဒုးအိၣ်ထီၣ်ဝဲဒၣ် ဒုၣ်ဒါတဖု ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤ army န့ၣ် ပကဆိကမိၣ်သကိးဒ်လဲၣ်. အဝဲတဲတဒၢဝဲလၢဃၣ်ဃၢၤအီၤတလိၤဘူးလိၤကျဲနီတစဲးဘၣ်. ကၠီတီနံၤနဆဲးလဲၣ်နသးဘၣ်ဒးဘၣ်ဒး. အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. သုတပူၤဖျဲးဒီး ဘၢကွီၢ်ဝဲန့ၣ်နီတစဲးဘၣ်. ယမ့ၢ်တဲသုလိၤလိၤန့ၣ် သုးခိၣ်နၢၤဒါန့ၣ် ပူၤဖျဲးဒီးဘၢကွီၢ်န့ၣ် မၤသံပယီၤ, မၤသံပယီၤသုးက့က့လီၤ. မၤသံပယီၤအပှၤမၤတၢ်ဖိ, ဘၣ်တၢ်လိာ်ဘၢလိာ်ကွီၢ်, ဘၣ်တၢ်ဟံးအီၤဂ့ၢ်ဝီ, ဘၣ်တၢ် တြူာ်သံဝဲ okay, သုဝဲဒၣ်သုမၤသကိးတၢ်ဒီးပယီၤဝဲအံၤန့ၣ် မ့ၢ်ဒၣ်ကညီဖိအဒုၣ်အဒါ, အဃိန့ၣ်သုမ့ၢ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်အဒုၣ်အဒါန့ၣ်သ့ၣ်ညါအီၤ, သုကဘၣ်ဖီၣ်ဟုသကွံဖူတဘျီ, တဲသုရှဲရှဲလီၤ. ဒီလူတွေက ငှက်ပျောဘစားချင်တယ်ကွာ. သုမ့ၢ်အဲၣ်ဒိးအီၣ်သကွံဒုၣ်တဘၢဘၢန့ၣ် သုကအီၣ်ဘၣ်တၢ်ဃီ, အဲၣ်ဒိးတဲသုရှဲရှဲဖိလီၤ. စးထီၣ်မုၢ်တနံၤညါဆူညါလ့ၤတက့ၢ် လၢသုတဘၣ်သီၣ်လၢ ဝဲကၠီဒုနီတစဲးဘၣ်. သုမ့ၢ်ကတိၤထီဒါတၢ်ကဲကဲကါအံၤ ဝဲနာ်က့ ပကမၤနီၣ်သုယဲလီၤ. တဘၣ်နီတမံၤဘၣ်. ကၠီတီနံတဲဝဲဒၣ် လုံးဝလက်မခံဘူး, အဝဲတဂၤတဲဝဲဒၣ် လုံးဝမဖြစ်သင့်ဘူး, ဖးဒၣ်ဘီ အဃိန့ၣ် ကမျၢၢ်ထံဖိကီၢ်ဖိသ့ၣ် သုမၤစၢၤတၢ်န့ၣ် ထီဘိန့ၣ် ယတဲသုလီၤ, မၤစၢၤတၢ်အခိၣ်မ့ၢ်လိၤ အကျိၤမ့ၢ်လိၤ, အကျိၤတလိၤဘၣ်အိၣ်ဒီဒူၣ်. ဖးဒၣ်ဘီန့ၣ် အကဲဝဲယၤနဲၣ်ပှၤ, ယၤနဲၣ်န့ၣ် ကဲဝဲဖုကဒိပှၤ, ဖုကဒိန့ၣ် မၤသကိးတၢ်ဒီးပယီၤ, တမ့ၢ်ခဲခဲဘၣ်နီၤ, တဲညီသုရှဲရှဲလဲၣ်. ပှၤတကျါအံၤန့ၣ် တပူၤဖျဲးဒီးကီၢ်သူလ့ၤ အကွီၢ်မ့ၣ်နီတစဲးဘၣ်, တမ့ၢ်ကွီၢ်ထံလၢၤဘၣ်, ကွီၢ်မ့ၣ်ကဲကဲလီၤ. အဃိန့ၣ် တၢ်ဝဲအံၤအိၣ်ခိးယံာ်လံ, ယအဲၣ်ဒိးရှဲပၠးသုန့ၣ် အိၣ်ခိးယံာ်လံ, အိၣ်ခိးတၢ်တဆီတဆီတဆီ, တထံၣ်ညါဒုးယဘၣ်တဲဝဲနၤနီၤ, ဘၣ်တဲသုရှဲရှဲလီၤ. မ့တမ့ၢ်ဘၣ် တကတၢၢ်ထီၣ်ဒီးသုတၢ်အံၤ, သုမ့ၢ်ဟံးဝဲဒၣ်, သုမ့ၢ်ထံၣ်ကမၣ်ဝဲဒၣ်သုးခိၣ်နၢၤဒါမၠးအတၢ်ဂ့ၢ်ကီန့ၣ်, ထံၣ်ကမၣ်စ့ၢ်ကီး သုလီၢ်ခၢၣ်သးဒီတခၢၣ်သးန့ၣ် အတၢ်ဂ့ၢ်ကီလၢမၤသကိးတၢ်ဒီးပယီၤန့ၣ် အဝဲန့ၣ်လ့ၤက့ၤ ကီၢ်သူလ့ၤ အကွီၢ်မ့ၣ်တပူၤနီတဂၤဘၣ်. နကဘၣ်ဖီၣ်ရိၣ်ဝဲခဲလၢာ်လီၤ. ယအဲၣ်ဒိးတဲ, အဲၣ်ဒိးတဲသုရှဲရှဲလီၤ. ပာ်ဆံးသုဆိကမိၣ်ဆံးသုဒုးတမ့ၢ်ဘၣ်. ကနၣ်တၢ်မ့ၢ်ထံ, အဃိန့ၣ် ဖိဒံဖိသၣ်တနီၤ ကနၣ်တၢ်တသ့တဘၣ်တထံ, ပှၤတဲတၢ်လၢန့ၣ်နၤလၢန့ၣ် အိၣ်ဒီဒူၣ်ဒီထၢနီၤ, ပှၤသးပှၢ်တၢ်အိၣ်တနီၤ ယထံၣ် ပှၤနာ်သံဖိတဂၤ ဆူလဲၣ်သ့ၣ်ညါတဲလီၤတၢ် ဆဲးရဲၣ်ပှၤကူၣ်ဘၣ်ကူၣ်သ့ထုးထီၣ်ဒီး အဝဲဒၣ်ကီၢ်သူလ့ၤအ ဝဲကၠီဒုအ ကီၢ်သူလ့ၤ form တမ့ၢ်ဘၣ်ဘၣ်, ဝဲကၠီဒု ပှၤစွဲလီၤ, ပှၤစွဲလီၤဝဲကၠီဒု တၢ်ပၢၢ်ဆၢက့ၢ်ဂီၤဝဲကၠီဒုန့ၣ် တၢ်တရၢန့ၣ်ဒု နာ်က့မ့ၢ် တၢ်တရၢန့ၣ် နမ့ၢ်ထီၣ်ဘၣ်ခိၣ်နၢ်ဖိတၢ်မၤလိလံဘျီဒု အိၣ်လီၤမးနီၤ, ပှၤလၢထီၣ်ဘၣ်တရၢ အဝဲဒု ကထီၣ်ဘၣ်ဝဲတဘျီဘျီသ့ၣ်ညါ မ့ၢ်ကဟံးန့ၢ်ဝဲလၢပှၤအိၣ်ဧါ ယဒွးတဘၣ်ဘၣ်. ယထံၣ်လၢစယါကွဲးန့ၣ် စယါကွဲးန့ၣ်ခီဒု ပှၤလၢအထီၣ်ဘၣ်ခိၣ်နၢ်ဖိတၢ်မၤလိဒီး ဒိးန့ၢ်ဘၣ်ဝဲမးနီၤ. အဃိန့ၣ် ယအဲၣ်ဒိးတဲယၤန့ၣ် သနာ်က့န့ၣ် တၢ်ဂ့ၢ်ခိၣ်သ့ၣ်န့ၣ် တၢ်ဂ့ၢ်ခိၣ်သ့ၣ်န့ၣ်တထံၣ်လီၤ. ပှၤလၢအမၤကမၣ်တၢ်ဂ့ၢ်ဝဲအံၤန့ၣ် တၢ်ဘျၢခိၣ်သ့ၣ်ကွီၢ်မ့ၣ်ဝဲအံၤန့ၣ် KNU ကညီဒီကလုာ်စၢဖှိၣ်ကရၢ ကရၢမိၢ်ပှၢ်ဒီတမိၢ်ပှၢ် ဒီးကီၢ်သူလ့ၤခိၣ်နၢ်တဖၣ် လၢအဒိးကိးလီၤသးကီၢ်သူလ့ၤ တမ့ၢ်ကီၢ်သူလ့ၤဘၣ်, KNLA ကညီဒီကလုာ်စၢဖှိၣ်ကရၢ အခိၣ်အနၢ် တနီၤ အဲၣ်ဒိးတဲသု ရှဲရှဲဝဲလီၤဝဲန့ၣ် တထံၣ်လၢၤဝဲဘၣ်. တၢ်ဘျၢခိၣ်သ့ၣ်ဝဲန့ၣ် ယအဲၣ်ဒိးတဲညီသုရှဲရှဲလီၤ. အိးထီၣ်က့ၤ တၢ်ဘျၢခိၣ်သ့ၣ် စးထီၣ်ဖဲနီၣ်ဂံၢ် 10 ဒီးဆူညါန့ၣ် နီၣ်ဂံၢ် 14, နီၣ်ဂံၢ် 13, 14, 15 အဆၢဖိ အဆၢဖိ တၢ ခံ သၢ လွံၢ်န့ၣ် သုကထံၣ်ဖဲဘၣ်န့ၣ်ခဲလၢာ်လီၤ. သုမဲာ်မ့ၢ်တဘျီၣ်ဘၣ်န့ၣ် သုကဘၣ်ထံၣ်ခဲလၢာ် လံာ်တၢ်ဘျၢခိၣ်သ့ၣ်ဝဲန့ၣ် အဃိန့ၣ် တၢ်တကျိးသံ ဟူးထီၣ်ဒီးတဲနၢ်စူၤ မၤနၢ်စူၤ အဃိန့ၣ် တၢ်လၢသုးခိၣ်နၢၤဒါမၠးအိးထီၣ် ကီၢ်သူလ့ၤသုးမုၢ်ဒိၣ်န့ၣ် လၢပူၤဝ့ၤမဟိမဟိလံၤလံၤ သုကနၢ်ဟူဘၣ်လီၤ လၢယလဲၤပူၤနီၤ ထီဘိယတဲလီၤ ပကဘၣ်သူၣ်ထီၣ်ဆီလီၤက့ၤကီၢ်သူလ့ၤ ကီၢ်သူလ့ၤန့ၣ် ပှၤတရၢန့ၣ် အလဲၤတၢ်ကျဲတလိၤလၢၤဘၣ်န့ၣ် ပထံၣ်ဃဲဃဲလံဒီး လၢ2015 ပက့ၤလီၤ ပက့ၤတဲကိးန့ၣ် သုမၤမနုၤလဲၣ်တၢ်ပကွၢ်ဖျါလီၤဒီး အဃိန့ၣ် သုဘၣ်သ့ၣ်ညါလီၤ သုယံာ်သုဆ့သုတၢ်အိၣ်မူယဲၢ်နၤ သုမၤမုာ်မၤခုၣ်သးဒီးသုဒုၣ်သုဒါဒီး သုမၤအၢက့ၤသုပှၤကလုာ်ဘျဲတသ့ကတၢၢ်တသ့ဒီး သုမၤဆဲးမၤတတံၢ် ထဲန့ၣ်မးသုကတိၢ်နီၣ်န့ၢ်သုမိၢ်သီပၢ်သီ ပှၤထုးထီၣ်နဒါမ့ၢ်အမ့ၢ်ဒၣ် NCA အပှၤတဖၣ်လီၤ. လၢမ့ၢ်မး NCA အပှၤတဖၣ်န့ၣ် ထုးထီၣ်သုးခိၣ်နဒါမ့ၢ်အဘူၣ်န့ၣ် အဝဲသ့ၣ်န့ၣ် တကွၢ်လီၤက့ၤသးဘၣ်. နာ်က့တၢ်ပယီၤဒီး ကဲပယီၤဒီး အဃိန့ၣ် အဝဲသ့ၣ် တသ့ၣ်ညါကီၢ်သူလ့ၤ constitution လၢၤဘၣ်. ကီၢ်သူလ့ၤတၢ်ဘျၢလၢၤဘၣ်. အဃိန့ၣ် ကမျၢၢ်လၢအထီၣ်ခး အဝဲပှၤသ့ၣ်တဖၣ်အံၤနာ်က့ မ့ၢ်ဒၣ်ဒုၣ်ဒါလီၤ. မ့ၢ်ဒၣ်ကညီဖိဒုၣ်ဒါလီၤ. ကညီဖိသ့ၣ်ပာ်သူၣ်ပာ်သးနီၤ. တဲသုတၢ်မ့ၢ်တလိၤဂီၤကပၤဒီဒီန့ၣ် ဖုဒဲး မ့တမ့ၢ်တဒၢးမဲာ်တကျီဝဲဒီး 3A န့ၣ်ဝံၤလီၤ. ဃးဃံဧါ. အဃိန့ၣ် မတၤဒုးလဲၣ်နၤ ပှၤကညီဖိဒီး တၢ်မ့ၢ်တၢ်တီဒီး ကွၢ်တဖျါနီတဘျီဒီး မဲာ်ဘျီၣ်နါဘျီၣ်ညီတဘိယူၢ်ဃီဒီး တၢ်မ့ၢ်တၢ်တီဒီး နဘၣ်ထံၣ်ဝဲက့ၤလဲၣ်နၤ. ပှၤတဂၤမၤတၢ်အတီဧါတတီဧါ, ပှၤတဂၤမၤတၢ်ဘျၢဧါတဘျၢဧါ, အံၤ ဖိဒံဖိသၣ်ဒိၣ်ထီၣ်ဖဲမုၢ်အီၤမဟါနံၣ်တဆံခံဆံဖိ သၢဆံဖိသ့ၣ်တဖၣ်အံၤ ပသ့ၣ်ညါဒီးတနီၤနီၤ အထံရူၢ်ကီၢ်သဲးတအိၣ်ဘၣ်န့ၣ် ဝဲဟးတဲတမံနါစိၤတၢ်လၢန့ၣ်လၢအံၤ, အဃိန့ၣ် အခီပညီအိၣ်ဝဲလဲၣ်နၤ သုတၢ်န့ၣ်, အခီပညီတအိၣ်ဘၣ်, ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ယသးအိၣ်တဲတၢ်တဟါညါပှဲၤန့ၣ်လီၤ. တၢ်ဂ့ၢ်န့ၣ်အိၣ်ဒံး ယကဘၣ်တဲ, တၢ်ဂ့ၢ်အိၣ်ဒံးတခါန့ၣ် ယသ့ၣ်ညါ ယမ့ၢ်တဲန့ၣ် ပှၤကဟဲထီဒါယၤ ထီဒါဃီ, မုၢ်တနံၤအဆၢဖျါလီၤ. တၢ်ဝဲအံၤ တၢ်တကျိးသံဒိၣ်ဒိၣ်လၢၤဘၣ်. ပဝဲပှၤကညီရၢအံၤ ဒိးကိးလီၤသးလၢခိၣ်နၢ်နာ်က့ မ့ၢ်ခိၣ်နၢ်မတၤဒုတကလုာ်မးဒွးတဘၣ်လၢၤဘၣ်. ကဲထီၣ်ဝဲဒၣ်ပယီၤထွံၣ် မီၤကဲလဲၣ်လဲၣ်ဒီး တဂၤဒီးတဂၤ တဂၤဒီးတဂၤ အဃိန့ၣ် ပှၤလၢတကဲပယီၤထွံၣ်မီၤကဲဘၣ် ပှၤပဲဝဲသုထံဝဲသးနီၤ. အနီၢ်ကီၢ်န့ၣ် ပှၤကူၣ်သံနီၤဆိဒံး, တၢ်လၢသုးခိၣ်ဘိးမၠးအဒံၣ်ဖိဒၣ်န့ၣ် တယီၣ်မကၢ်လီၤ. ပှၤကၢ်သ့ၣ်ဝဲ အပတီၢ်တုၤလၢန့ၣ် မ့မ့ၢ်နၢၤဒါန့ၣ် ယကတဲတဘျီဒီး ပှၤလဲၤတဲလၢဟံၣ်ပူၤန့ၣ် တၢ်လၢနၢၤဒါမၠးန့ၣ် ပဟ့ၣ်အီၤခိၣ်နၢ်လၢအဒိၣ်ထီတသ့ဘၣ်. မ့ၢ်ဟ့ၣ်အီၤခိၣ်နၢ်လၢအဒိၣ်ထီဒီး ပ control တန့ၢ်ဘၣ်. န control န့ၢ်ဧါ, နမၤတၢ်တလိၤ, နမၤတၢ်မ့ၢ်လိၤ နလဲၤဘၣ်လၢကီၢ်သူလ့ၤတၢ်ဘျၢအကျဲပူၤလိၤလိၤမး. သုးခိၣ်နၢၤဒါန့ၣ် အိၣ်ဝဲဖဲ KNDO အသုးခိၣ်ကျၢၢ်န့ၣ် တၢ်အိၣ်ဝဲမုာ်လံဒီး ပတဲအီၤမးမးဒီး ဟးထီၣ်ကွံာ် ဟးထီၣ်ကွံာ် တလိၣ်ပှၤထုးထီၣ်နၤဘၣ် ဟးထီၣ်ကွံာ်, ဟးထီၣ်ကွံာ် သူၣ်ထီၣ်က့ၤကီၢ်သူလ့ၤလၢအသီ, ပကမၤထီၣ်က့ၤတၢ်လၢအသီ အဝဲတဟးထီၣ်နီတဘျီ, တုၤလၢပှၤထုးထီၣ်ပဲကွံာ်အီၤလၢ တၢ်ဂ့ၢ်ပှၤလူၤဃုတုၤအီၤ တပှၢ်တၢၢ်ယကွၢ် အကစၢ်သးလၢာ်ဝဲက့ၤမး ဘၣ်ပိာ် သုဆိကမိၣ် သုထုးထီၣ်သုးခိၣ်နၢၤဒါန့ၣ်မ့ၢ် ကကဲထီၣ်န့ၢ်တၢ်သးခုလၢသုဂီၢ်ဧါ. အနီၢ်ကီၢ်ပယီၤရဲၣ်ကျဲၤတၢ်ဝဲန့ၣ်န့ၣ် ယ့လံ, ပယီၤရဲၣ်ကျဲၤတၢ်ဝဲန့ၣ် ဒ်သိးသုကလီၤပြါဂီၢ် သုကလီၤပြံဂီၢ် ပှၤတီၢ်ပြါသု, ဒ်သိးဒီးပှၤဘံၣ် စံၣ်သုခိၣ်ကညၢၢ်န့ၣ် ပှၤဂဲၤနံၤဝဲန့ၣ်တၢ်လီၤ. အဃိန့ၣ် သုတသ့ၣ်ညါသုတချုးပှၤခံ ကဖးတၢ်ခီဖျၢၣ် ပဘၣ်ပျီၢ်သးလၢပှၤဒိးကဒါဘီရၢအံၤသ့တဲနီၤ. အဃိန့ၣ် ယအဲၣ်ဒိးတဲပျီၢ်ပှၤကကန့ၣ်မး, အခဲအံၤလၢကီၢ်ချၢနာ်က့တနီၤ သီၣ်ထီၣ် မိၢ်မိၢ်အ့တဂၤန့ၣ် အကတၢၢ်တသ့ဒီး မ့ၢ်အကျၢၤသံညီမနုၤလီၤ. တဲဒၣ်ဒီးဟဲထီၣ်ဆးကျၤဒၣ်လီၤ. တၢ်သုတကျၢၤသံဘၣ်ဒီး သုသီၣ်ဆးကျၤဒၣ်ဆးကျၤဒၣ်, သုပှၤကလုာ်ဒီး လၢအမ့ၢ်တီဒီးသုတထံၣ်လၢအတီတလိၤဘၣ် ကၢ်သိးသုဒီးသုထံၣ်, သုမၤသကိးတၢ်သ့ကီမၤဒီး မုၢ်နံၤ ကီၢ်သူလ့ၤမ့ၢ်ဒိၣ်စိလံဘျီဒုး ယီၢ်လီၤကီၢ်သူလ့ၤပူၤမ့ၢ်ဘူၣ်ဒီး သုဘၣ်ကဃးဃ့ဧါ. အဃိန့ၣ်ဒီး သုကဲပှၤဖိသၣ်ဒိၣ်ထီၣ်မံၤတဲသ့ၣ်ဒီး ပဆိကမိၣ်ပာ်ဒိၣ်ပာ်ထီသု လၢမုၢ်တနံၤ သုက့ၤကဲထီၣ်ကီၢ်သူလ့ၤပဒိၣ်, ကီၢ်သူလ့ၤအ ရ့မတၤဝဲကၠီဒုမတၤ မ့ၢ်ဝဲကၠူလဲၣ်, ပသူအီၣ်သုသ့ဧါယၤအံၤ, သုတလီၤလံၤပူၤလဲၣ် သုတပှဲၤပူၤဒီး အိၣ်ဖျဲၣ်ကီၢ်သူလ့ၤ NCA မ့ၢ်ပှၤယိၤကဒါဘီ, ပှၤဟဲခီမဲာ်တၢ် သုကွၢ်ကွၢ်သုကနၣ်မး, မ့ၢ်လဲၤတလၢဒီလံ, မုၢ်မးပှၤခီမဲာ်တၢ်, အဃိန့ၣ် အိၣ်တဲဘၣ်သုဒ်န့ၣ်, အဃိန့ၣ် တၢ်ဝဲန့ၣ် ယဘၣ်တဲသုတဘျီ, အဃိန့ၣ် တဲရှဲတၢ်ဂ့ၢ်ဝဲ, ယခိးကွဲးထးလံ, တလီၤအဂီၢ်, မ့ၢ်လီၤယါအံၤန့ၣ် ယကဆူန့ၢ်သုမးလဲၣ်, ကဘၣ်ဒုးကနၣ်က့ၤသုဒံး, တီနံၤပှၤ interview အီၤ ပှၤဆှၢညါ interview အိၣ်ခံဘ့ၣ်သၢဘ့ၣ်, တကနၣ်လီၤတံၢ်လီၤဆဲး, ကနၣ်ကကျီကကျီကျီ, ကနၣ်တၢ်အၢထီဒိၣ်ဒိၣ်မၤတဘၣ်, အိၣ်မ့ၢ်ဘူး ကလဲၤခးသံဖူဒီး တၢ်တဘၣ်ပူၤလၢကဲဆၢယါအံၤ, ယဖိဒံဖိသၣ်ဘၣ် တၢ်ယါအံၤ, မိၣ်သးယၤဒၣ်လၢယၤလီၤ. တၢ်နာ်သံအိၣ်လၢပယီၤကျါ လိထီၣ်လၢပယီၤကၠိ မၤလိနီၤ တၢ်လၢအၢသီခဲလၢာ် ပဝဲပသ့ၣ်ညါတၢ်ရၢန့ၣ်, ပှၤဖိလဲၤအိၣ်ကၠိအိၣ်ကီၢ်လၢပယီၤကၠိလၢခူလၢဝ့ၢ်န့ၣ်, ကီၢ်သူလ့ၤပာ်ကဲဝဲလၢတမျၢ်တမျၢ်လီၤဒီး ပယီၤပဲအၢပဲသီ ဒုးဝဲနံၣ်နံၣ်ဘျဲၣ်ဒုးဝဲနၢၤ, ပဲအၢပဲသီပှၤနီၤ, နၢၤမးနီၢ်ကီၢ်န့ၣ် မ့ၢ်တူၢ်ဆူၣ်ပှၤသး, အဃိန့ၣ် ကီၢ်ခိၣ်စီကံမၢလီၤဂာ်ဝဲလံဒီး တၢ်ပၢဆှၢအံၤ အခီတဘျီဒီးကတၢၢ်တဘျီလီၤ. ပှၤမ့ၢ်တလီၤပှၤကီၢ်လၢဝ့ၢ်တကပၤန့ၣ် တၢ်ပၢဆှၢအံၤ အဃၣ်တသ့ဘၣ်, ကနၣ်ထံမး, အအံၤမိၣ်သးလဲၤဒိးလီၤကီၢ်, မိၣ်သးလဲၤဒိးမးတမ့ၢ်ဘၣ်, လဲၤဒိးလီၤကီၢ်ပယီၤဒိၣ်ဘၣ်အီၤ ပယီၤဒိၣ်ဘၣ် အပှၤတနၢၤ, အပှၤမ့ၢ်နၢၤဒုး အဝဲဒၣ်ဃဲးဃဲးဒီး, အဃိန့ၣ် ကစၢ်ယွၤတပျဲဘၣ်, အံၤ ပယီၤဖိတရၢအံၤ ဟဲမၤကွံာ်တၢ်ဒီးပှၤဒီထၢ, ခူပူၤဝ့ၢ်ပူၤတၢ်ပၢကိးမုၢ်နံၤ, လၢပျၢၤမိၢ်ပၢ်ဟ့ၣ်သးကီၢ်သူလ့ၤလၢကညီကီၢ်လါ, အဃိန့ၣ်မၤန့ၢ်က့ၤတၢ်စံၣ်စိၤတဲစိၤ, တဲစိၤရၢန့ၣ်ပှၤလဲၤဖုတဲနီၤ, ဃုသ့ၣ်ညါလၢ တၢ်တံၢ်လၢယတဲသု ကီၢ်သူလ့ၤ constitution ဝဲန့ၣ် န NCA န KNU အခိၣ်နၢ်ဘၣ်ဖီၣ်ခဲလၢာ်, မၤရှဲပျီဝဲ ပှၤမၤတံာ်တာ်တၢ်, ပှၤမၤယံာ်တၢ်, ပှၤမၤတၢ်ပၢၢ်ဆၢ, တၢ်ပၢၢ်ဆၢတန့ၢ်ဘၣ်ပှၤဒူၣ်အံၤ, န့ၢ်လၢၤဘၣ်အဃိန့ၣ် အဝဲတုၤထံၣ်ဝဲတၢ်ကမၣ်ကလုာ်ကလုာ်ကလုာ်, မၤထီၣ်ဒ် အဃိန့ၣ် ယအဲၣ်ဒိးတဲသုလီၤ. ယတနီၣ် ဖဲ2007 ဧါ, ကဘၣ်က့ၤကွၢ်က့ၤလၢ မူတူဖဲအဖီၣ်စံးဆၢကတီၢ်န့ၣ် ပှၤမၢလဲၤဒီးပယီၤလၢဖး လဲၤတဲသကိး အခါဖဲ အဝဲ ဖု ဖုပီန့ၣ်ဖီၣ်ဝဲ ကီၢ်ခိၣ် အဝဲ အဝဲဝၢ်လီၤလၢ ပှၤမၢလဲၤကိးလီၤဝဲလဲၤ ဆဲးလီၤစုမုၢ်ကျၢၢ် ခံတဝီပှၤမၢလဲၤ ထံၣ်လီၤဒီး ပျၢၤတုၤလၢန့ၣ် သ့ဘၣ်န့ၣ်န့ၣ် ဟးက့ၤထုးထီၣ်ဝဲပှၤ တၢ်လဲၣ် က့ၤထၢနုာ်ကဒါ လၢအီစထြ့လယါ တူၢ်လိာ်ဘၣ် ကိးတသရီ ပှၤလၢညါတရၢန့ၣ် နၢ်ပှၤကီၢ်ချၢ ဒီးလၢပှၤတူၢ်လိာ်ဖုကဒိန့ၣ် ဖုတူၢ်လိာ်ကဒါ လၢခံဒီး ဒိန့ၣ် အဃိန့ၣ် ပကတဲဂီၢ်လီၤ. န့ၣ် ပှၤကိးဂၤဒဲး ညါကီၢ်သူလ့ၤ ကွီၢ်မ့ၣ် နံၣ်ကညီဒီကလုာ်စၢဖှိၣ် မိၢ်ပှၢ်တပူၤဖျဲးနီတဂၤဘၣ်, တဲသုရှဲရှဲ တပူၤဖျဲးဒီးကွီၢ်ဘၣ်. အဃိန့ၣ် ပူၤဖျဲးဒီးကွီၢ်မ့ၣ် ခံမ့ၢ်ဘူၣ်ပီၤ ပျဲပျးလီၤ ပီၤ ကဲထီၣ်မၤဖံ လူၤသးသမါ လဲၤမတၤ ဃီ ပှၤ ပျီတဆါလိၣ် တီနံၤနံၤ တဲဝဲဒၣ် NCA ကၢဘံ တဲဒၣ် အကၠိဒၣ် လီၤဒီး ပျဲဒီး တၢ်ကဲထီၣ်သး နဒါအိးထီၣ် ကီၢ်သူလ့ၤ ဘၣ်မနုၤလၢအဝဲ စံးကတိၤတၢ်လၢ မၤဒ်လဲၣ် ကရၢမိၢ်ပှၢ် တဲသကိးတၢ်ဒီး န့ၣ် တၢ်သံ တီနံၤ ကဒါအီၤ န့ၣ် ကယံာ် မၤကယံာ် ယၤန့ၣ် ဖိဖဲ တကျီဘျီ ကလၢဟီၣ်ခိၣ် တၢ်ခီမဲာ် လၢအဟးဃုတၢ်ဂ့ၢ် အဂၤကမၣ်န့ၣ် အနီၢ် တၢ် တၢ်လီၤ မ့ၢ်ဒၣ် တၢ်ကမၣ်အိၣ်ဝဲ တၢ်ကမၣ်အိၣ် တၢ်ဝံၤလံဒီး လၢအမၤ မၣ်ဝဲဒၣ် ရှဲရှဲဝဲ ဒီး ဖိသၣ် ပယီၤလၢ ဝဲဒၣ် ဖီဒိၣ်ဒီး ဝ့ၤမီၤဆ့ၣ် ဟ့ၣ်လီၤပယီၤ အဝဲန့ၣ်တ ပူၤလံအကွီၢ်လီၤ. အဃိန့ၣ် ဆၢန့ၣ် အိၣ်န့ၣ် စီၣ်တဘ့ၣ် ဝဲန့ၣ်လီၤ နီၢ်ကီၢ်န့ၣ် လံာ်တၢ်ဘျၢ တၢ်သီတၢ်ဒူၣ်အံၤ ထံၣ်အံၤ တဲ နသု လီၤ လီၤယွၤဆိ